ကဲ ဟါလၢအဂ့ၤ ကိးဒံးနီၢ်ဂၤဒဲးနီၤ, ဟါလၢအဂ့ၤနီၤ. ဒီပုၢ်ဝဲၢ်သ့ၣ် ခဲအံၤန့ၣ် ယက update ဝဲဒၣ်သုဘၣ်ဃးဝဲဒၣ်လၢအဝဲန့ၣ် ကၠၢတီအဂ့ၢ်စဲးဖိမ့ၢ်နီၤ. လၢကတ့အသီၣ်လဲၣ်န့ၣ် ကဲ ခဲအံၤန့ၣ် ဖုသၣ်မုၣ်ဖိဝဲအဂ့ၢ်နီၤ, စးထီၣ်လၢအဝဲန့ၣ် ဆူၣ်ဆူၣ်မ့ၢ်နီၤ, အဝဲန့ၣ် ပှၤလၢအကွၢ်ထွဲအီၤတဂၤ က့ၤဆှၢကဒါက့ၤအီၤလၢအဟံၣ်မ့ၢ်နီၤ, အဝဲန့ၣ်ထံၣ်ဝဲဒၣ်လၢ Media Queen နီၤ, Media Queen အဝဲန့ၣ် video Media Queen တဝဲန့ၣ်နီၤ ပာ်ထီၣ်ဝဲဒၣ် video တခါအံၤနီၤ လၢအဝဲ စးထီၣ်လၢအက့ၤအိၣ်ဂ့ၤဝဲဒၣ်ဒီးအမုၢ်ဂၤန့ၣ် အကုန်ပေါ့ ကြည့်ရမှာပေါ့။ အခုလို သူကောင်းကောင်းမွန်မွန်နေရတယ်။ ကောင်းကောင်းမွန်မွန် ကိုယ်မလုပ်ပေးနိုင်တဲ့ဟာလေးတွေ သူကျောင်းတက်ရတယ်ပေါ့နော်။ အဲ့ဒါလေးတွေကို ကျမတို့က သဘောကျတယ်။ နားဦးလေးသိမ့် နကွၢ်စၢ်ဟံၣ်တဖျၢၣ်န့ၣ် မ့ၢ်နအိၣ်သ့က့ၤဧါနီၤ. တၢ်ဟံၣ်တဖျၢၣ်န့ၣ် နကွၢ်စၢ်ဟံၣ်တဖျၢၣ်အိၣ်တစဲးဖိအံၤလီၤနီၤ. လီၤဂာ်ဒ်သိးလၢပှၤကၠီၤပျဲၢ်ခိၣ်တစဲးလီၤနီၤ. ဖိသၣ်န့ၣ်အိၣ်ပှဲၤဂၤလဲၣ်, တၢ ခံ သၢ လွံၢ် ယဲၢ် ဃုဒီးအဝဲမ့ၢ်နီၤ. မ့မ့ၢ်အကါဆ့ကၤဂီၤဂီၤလၢအဆၢတၢ်မဲာ်ညါတပာ်ဘၣ် ယဆိကမိၣ် တၢ်ဖိသၣ်တဂၤန့ၣ် အမ့ၢ်ထံၣ်ပှၤဒိ video န့ၣ် အဲၣ်ဒိးဟဲစံၣ်နုာ်လၢပှၤကျါစၢ်မ့ၢ်မ့ၢ်နီၤ. အဃိသတးန့ၣ် အိၣ်ဝဲဒၣ်ဃုဂၤ ဃုဒီးအကစၢ်မုၢ်ဂၤတဂၤနွံဂၤနီၤ. ဟံၣ်တဖျၢၣ်န့ၣ် အမံဝဲဒၣ်ကလဲၣ်နီၤ. ဘယ်သွားမလဲ။ ခုကျတော့ အမေရှိနေတော့ အနည်းချူစီလည်း ဟိုလိုမျိုး ရောက်မှာမဟုတ်ဘူးလေနော်။ အမေရှိရင် အမေက ဟိုဟာ မသင်ခင်တော့ အမေကအကုန်သင်ပြသွားတာလေ။ အဲဒါကြောင့် အမေရှိရင်ပိုကောင်းတယ်။ တဲဒၣ်လၢအမိၢ်မ့ၢ်အိၣ်ဒ်တမ့ၢ်လၢအကလဲၤထံၣ်လိာ်ဘၣ်သးဒီး aunty ဆူတဂၤက့ဘၣ်မ့ၢ်နီၤ. တၢ်ခဲလၢာ်န့ၣ် ဟဲကဲထီၣ်သးလၢအဂ့ၢ်အကျိၤလီၤမ့ၢ်နီၤ. တဲဒၣ်လၢတချုးအမိၢ်သံန့ၣ် အမိၢ်န့ၣ်သိၣ်လိပာ်အီၤတၢ်ခဲလၢာ်ခဲဆ့မ့ၢ်နီၤ. လီၤဂာ်လၢအမိၢ်တဂၤန့ၣ် ကပာ်ဖျါတၢ်အဲၣ်တၢ်ကွံဒီးကဟုကယာ်ဖိဒိၣ်န့ၢ်ဒံးအပၢ်မ့ၢ်နီၤ. အပၢ်တဂၤဒ်တကျၢၤပျုၢ်ဘၣ်နီၤ သ့ဖိတခါလီၤ. အအဲၣ်ပုၢ်ဝဲၢ်နီၤ တၢ်ပိာ်မုၣ်ဖိန့ၣ် ဒါလေးတွေက ညီမလေးတွေ မောင်လေးတွေ အရင်က သူ ဒီကလေးလေးကလွဲပြီးတော့ အကုန်လုံး နားဦးလေးသိမ့် ဘယ်သွားမလဲ ဘယ်သွားမလဲ သမီးလည်းပြောတယ် ကလေးနဲ့တူတူနေရတာပြောတယ် မရှိတော့ သူ့သားသမီးလေးတွေကို ဒီလိုကောင်းစားတာမြင်ရင်တော့ ဝမ်းသာတာပေါ့နော်။ မေကလည်း သဘောကျတာပေါ့နော်။ အဲ့လိုပေါ့။ တစ်ယောက် ဒီလို သရဲကင်ရောင်းရင်းနဲ့ သူ့အမေကို လုပ်ကျွေးခဲ့တော့ သူက နည်းနည်းနာမည်ကြီးသွားတော့ သူ့အမေက ရောဂါနဲ့ပေါ့ ဆေးရုံတက်လိုက်ရတော့ သူ့ခင်ဗျာမှာ အဟးဆါဝဲဒၣ်တခိးသၣ်တုၢ်ဘၣ်န့ၣ်န့ၣ် ပှၤသ့ၣ်ညါထီၣ်ဖဲန့ၣ် အမံၤဒိၣ်ထီၣ်န့ၣ် အမိၢ်န့ၣ်ဖဲန့ၣ်န့ၣ် တၢ်ဆူးတၢ်ဆါအီၣ်မ့ၢ်နီၤ. အဃိန့ၣ် ပှၤမၤစၢၤအဝဲသ့ၣ် အဝဲစ့ဒ်သိးပှၤဟ့ၣ်တိၢ်မၤဘူၣ်မၤတီၤယါန့ၣ်မ့ၢ်နီၤ. အမိၢ်န့ၣ်လဲၤထီၣ်တၢ်ဆါဟံၣ်ဝံၤ အိၣ်သၢသီသ့ၣ်န့ၣ်သံလီၤန့ၣ် က့ၤတဲဒၣ်လၢ အမိၢ်သ့ၣ်ညါထွဲဘၣ်လၢအဖိမုၣ်ဒ်သိး ပှၤသ့ၣ်ညါအီၤအါကန့ၣ်န့ၣ် အမိၢ်န့ၣ် အပာ်ကဖၢလၢသးလၢအဖိမုၣ်ဃိက့မ့ၢ်နီၤ. ဝမ်းသာတယ် ဒီလို ဆေးကုတာလေးတို့ ဘာလေးတို့ပေါ့။ အရင်တော့ကတော့ ကုရတယ်ဆို ကျမကပဲ ဆီကို ပိုက်ဆံလာလာတောင်းတယ် ရှာတယ် ဟိုချေးငှားတယ်ပေါ့ဗျာ။ အဲ့လိုလေးနဲ့ ဆေးကုရတာပေါ့။ သူက စည်သူပုလဲကျွန်းနဲ့ ဒီသရဲကင်ရောင်းတဲ့ဟာကနေပြီးတော့ နာမည်လေးတက်လာတော့ကျတော့ ဆေးကုစရိတ်လေးတွေ ဘာလေးတွေပေးတော့ သူ့ခင်ဗျာမှာ ဝမ်းသာအားရပြီးတော့ နောက်ရက်ကျတော့ သူ 3 ရက်လောက်ပေါ့ဗျာ ဆေးရုံတင်လိုက်ရတာ။ အဲ့ဒီမှာ ဆုံးသွားတာ။ ဒါပေမဲ့ သူ့သမီးလေးကို တော်တော်သဘောကျသွားတယ် သူက။ သမီးက စဉ်းစားတော့ မရှိဘူး။ ဒီရောက်မှပေါ့နော်။ ဒီရောက်မှ အဆင်ပြေတာ အဆင်ပြေလို့ နေမှာပေါ့။ အရင်တုန်းကလိုမျိုးတော့ နေရမှာ။ ကိုယ်ကကြီးဆိုတော့ ကလေးတွေကို ခိုင်းမမိရဘူးလို့ အကုန်ပေါ့ ကြည့်ရမှာပေါ့။ တၢ်ပိာ်မုၣ်ဖိန့ၣ် အသးဆါလီၤ. အခုတော့ သူက တဲသးကဲအဒိၣ်န့ၣ် သးဘၣ်ကွၢ်ထွဲသးပုၢ်သ့ၣ်မ့ၢ်နီၤ. အဃိ ဃိန့ၣ် ပှၤတဂၤအံၤန့ၣ် အအဲၣ်အပုၢ်အဝဲၢ် အဲၣ်အမိၢ်ပၢ်လီၤန့ၣ် အပၢ်တဂၤလီၤတကျၢၤသံဘၣ်န့ၣ် တၢ်အလဲၤအိၣ်ဝဲဖဲန့ၣ် အမ့ၢ်ဒိၣ်ထီၣ်ဘၣ်ဂ့ၤဂ့ၤဝါဝါ မ့ၢ်ဖျိကၠိဖျိကိးဒီး အိၣ်ဒီးတဲတီၤဒီးတၢ်သ့တၢ်ဘၣ်န့ၣ် အကကွၢ်ထွဲက့ၤအတၢ်ပြံကဒိၣ်ပြံကဒံဆဲးလီၤမ့ၢ်နီၤ. ခဲအံၤန့ၣ် ဘၣ်ဟဲက့ၤအိၣ်ကဒါ နကွၢ်စးဟံၣ်ဖျၢၣ်န့ၣ် မူခိၣ်မ့ၢ်စူၤန့ၣ် နအိၣ်သ့ဘၣ်သးကဲအံၤ နကွၢ်စးန့ၣ် ကဆူၣ်ကတ့ၢ်နီၤ. တၢ်လီၤစူၢ်လီၤစဲးဆဲးန့ၣ် တမ့ၢ်အဆါအီၣ်တၢ်ဘၣ် ခီထံဆိမ့ၢ်ဆါအီၣ်တၢ်ဘၣ်နီၤ. တၢ်မနုၤလီၤကစူၢ်လီၤကစဲးဆဲးန့ၣ် အဟံၣ်အိၣ်ဖဲန့ၣ်တပြၢလီၤဒီး န့ၣ် ဖိသၣ်နွံဂၤဒီးအဝဲန့ၣ် သးပှၢ်တဂၤနီၤ ဃိးဂၤမ့ၢ်အဝၤအိၣ်ကဲသ့ၣ်ညါဘၣ်အဃိန့ၣ် တၢ်တပြၢန့ၣ်ဒီးအဟံၣ်ဖိတပဲလီၤ. တၢ်ခံန့ၣ်မ့ၢ်အကမံကလဲၣ်နီၤ. ကောင်းကောင်းမွန်မွန်နေရတယ်၊ ကောင်းကောင်းမွန်မွန် ကိုယ်မလုပ်ပေးနိုင်တဲ့ဟာလေးတွေ သူကျောင်းတက်ရတယ်ပေါ့နော်။ အဲ့ဒါလေးတွေကို ကျမတို့က သဘောကျတယ်။ ခု ဒီကလေးတွေဆိုတာလည်း ငယ်လို့ ကျမထိန်းထားတဲ့ပုံစံမျိုး။ သူတကယ်လို့ နာမည်ကြီးသွားလို့ ကြီးလာပြီဆိုလို့ စုဆောင်းပြီးတော့ သူ့သား သူ့ညီမလေးတွေ သူကပေါ့လေ တင့်တင့်တယ်တယ်ထားနိုင်မယ်လို့ ကျမတို့က အဲ့လိုပဲ အောက်မေ့ထားတယ်။ ဒါကြောင့်မို့လည်း သူ့ဆီက ကျမတို့က ဘာမှမမျှော်ဘူး။ ကျမညီမလေးတွေ ကျမခေါ်ထားတယ်ဆိုတာ ဘေးလည်းရောက်မသွားအောင်လို့ပေါ့နော်။ ဒုက္ခလည်းမရောက်အောင်လို့။ ဘာလို့လဲဆို တကွဲတပြားစီလည်း နေရမှာစိုးလို့။ ခု ကျမခေါ်ထားတယ်ဆိုတော့လည်း သူတို့လာကြည့်ချင်တဲ့ချိန် ကြည့်လို့ရတယ်၊ တွေ့ချင်တဲ့ချိန် တွေ့လို့ရတယ်ပေါ့။ သူကတော့ လာပါတယ်။ ဟို တခါလေ 2 လလောက်ဆိုတခါ ကလေးတွေကို မုန့်လာဝယ်ကျွေးပါတယ်။ မုန့်ဖိုးလေးတွေ လာပေးတယ်။ တခါလေပေါ့ ဒီ 3 လလောက်တခါဆိုလို့ရင်လည်း အဲ့လိုပဲ လာလာပြီးတော့ ဒေါ်ရော 5000 ဆိုလာကန်တော့လည်း အဲ့လိုပဲ ချူချူက ကန်တော့ခိုင်းပါတယ်။ ကျမက ဒါပေမဲ့ အဲ့ဒါတွေ မမောပါဘူး။ အိမ်မှာတော့ အဲ့လိုမျိုး စောင့်နေပါညာ အိပ်ပြီဆိုရင် စောစောစီးစီး အမေထမင်းတွေ ကလေးတွေ စောကြီးကျွေးခိုင်းတယ်။ နိုးတယ်တွေကို ခိုင်းတာတွေ အဲ့လိုမျိုး။ အိမ်မှာဖြစ်တာကတော့ တစ်နေ့တစ်နေ့ အဲ့လို စောလိုက် စောလိုက် ကလေးတွေနဲ့ ထမင်းစားတိုင်း အိမ်ကိုလည်း အိပ်ရလေးနေတယ်။ ခုက မင်းမရှိပဲ ဟို မေကြီးရှိတယ်လေ။ မေကြီးက အကုန်စစရရ ကလေးလည်း မေကြီးခေါ်တာတော့ မေကြီးနဲ့ အဆင်ပြေတယ်။ သူများမိသားစုမြင်တာ လမ်းနဲ့ ခုကျတော့ အမေရှိနေတော့ အနစ်ချူစီတဲ့ ဟိုလိုမျိုး ရောက်မှာမဟုတ်ဘူးလေနော်။ အမေရှိရင် အမေက ဟို မသိငယ်တော့ အမေက အကုန်သင်ပြသွားတာလေ။ အဲကြောင့် အမေရှိရင် ပိုကောင်းနေပြီ။ အမေက ဟို အဖေနဲ့တော့ သိပ်မတူဘူးပေါ့နော်။ ဘာလို့ သမီးတို့ထားခဲ့ရအောင်နော် အဲ့လိုမျိုးတွေလို့ ပြောချင်တာ အများကြီးရှိ။ သင်္ကြန်နေ့လို့ သီတင်းကျွတ်တွေဆိုလေ သင်္ကြန်သီတင်းကျွတ် ဒါမှမဟုတ် အမေက မဆလဘူးသုပ်တွေ သုပ်ကျွေးတဲ့ချိန်တွေလို့ အဲ့လိုမျိုးချိန်တွေလို့ ပြီးရင် ထမင်းစားရင် ခွံကျွေးတဲ့ချိန်တွေလို့ ကျောင်းမှာ သူများမိဘ ထမင်းချိုင့်လာပို့ရတာ အဲ့ဒါပြောတတိယ သူ့ရဲ့ပညာရေးလေးနဲ့သူ သ့ၣ်နီၣ်ဘၣ်လၢအမိၢ်ထၢၣ်နုာ်ဒံးအီၤန့ၣ်အမံၤ, အမိၢ်ဟဲဆှၢန့ၢ်အီၤမံၤလၢကၠိနီၤ, သင်္ကြန်ဆၢတၢ်န့ၣ် အမိၢ်သုးဒံးအီၤန့ၣ် မ့ၢ်စလံဖူသ့ၣ်နီၤ, သ့ၣ်နီၣ်ဘၣ်မး လၢခီတဘျီအမိၢ်သံသီသီခါန့ၣ် ပှၤ interview အီၤမးနီၤ, ဝဲတဲအီၤလၢနမိၢ်သံကန့ၣ်ဝဲဒ်န့ၣ် နတူၢ်ဘၣ်ကလဲၣ်မးနီၤ, တဲဒၣ်လၢသးသးဆံးမးနီၤ, တဲဒၣ် အါငဲၤဒၣ်ဘီနီၤ, အမဲာ်ထံလီၤနီၤ, တၢ်ဖိသၣ်မုၣ်ဝဲအံၤန့ၣ်နီၤ, အဝဲန့ၣ် ယသဘောကျအီၤ ဘၣ်မနုၤဃိလဲၣ်န့ၣ် အသးန့ၣ်ကဆှီမးမးနီၤ, အအဲၣ်အပုၢ်ဝဲၢ်နီၤ, နကွၢ်စးအလဲၤအိၣ်ဘၣ်လၢသထ့အိၣ်ယၤနီၤ, ဟဲက့ၤနာ်က့သ့ၣ် နကွၢ်စးဒ်သိးအတၢ်ကတိၤတဆီတလဲလၢ တၢ်အဲၣ်ပုၢ်အဲၣ်ဝဲၢ်အဖီခိၣ်ဘၣ်နီၤ, တဲသးကဲ ပှၤလၢအဒိၣ်တဂၤ သးဘၣ်မၤတၢ် သးဘၣ်ကွၢ်ထွဲသးပုၢ်နီၤ, ဒ်ဒ်ဘၣ်န့ၣ်နီၤ, ကဲဝဲဒၣ်ပှၤတဂၤလၢအသူၣ်ဆါသးဖးမးနီၤ, တၢ်ဖိသၣ်န့ၣ်မးနီၤ ကောင်းစားဖို့ပဲ ကျမတို့က လိုချင်တယ်။ ဒါပါပဲ။ ဒါကြတော့ သမီးတို့ လီၢ်သးကညီၤညါနီၤ, နကွၢ်စးဟံၣ်တဖျၢၣ်န့ၣ် မူခိၣ်မ့ၢ်စူၤနီၤ, ကလံၤမ့ၢ်ဟဲသုဒုး တၢ်န့ၣ်ကါလီၤလီၤ, တၢ်န့ၣ်ဒၣ်အိၣ်လီၤလၢတၢ်က့အခီဒီး တဲနၤ လၢဝ့ၢ်တကူၣ်သ့ၣ် လၢဝ့ၢ်ပူၤသ့ၣ်န့ၣ်ယါ, ပှၤအိၣ်ကၢ်အိၣ်ဒီဒူၣ်လီၤ ဖီၣ်သပှၢ်လီၤပှၤဒူၣ်န့ၣ်ယါ, နအိၣ်လၢ ခူဒိၣ်ဝ့ၢ်ဒိၣ်က့န့ၣ်ယါ, ကီၢ်ပယီၤသ့ၣ်န့ၣ်ယါ, တမ့ၢ်ဒ်သိးအမဲရကၤဘၣ်မးနီၤ, နဃုတၢ်ဖံးတၢ်မၤအီၤဒီး တညီက့ဘၣ်, ပဒိၣ်တၢ်မၤစၢၤသ့ၣ်ကန့ၣ်ဒီး တအိၣ်က့ဘၣ်နီၤ, ပှၤသ့ၣ်တဖၣ်န့ၣ် အဟီၣ်ခိၣ်ကပံာ်တအိၣ်ဘၣ်, ဟးအိၣ်လၢဒ်သိးအဝဲန့ၣ် ကၠူကၠီမံၤမးနီၤ, ဒ်သိးတၢ်လီၢ်တၢ်ကျဲလီၤဟိဒီး အဝဲသ့ၣ်လဲၤတ့အိၣ်ဒၢကန့ၣ်လီၤ. ဒ်န့ၣ် တဘျီခီန့ၣ် ဒ်သိးပှၤမၤပျီဝံၤဒၣ် ဒ်သိးပှၤမ့ၢ်အဲၣ်ဒိးသူၣ်ထီၣ်ဝဲဒၣ် ဆိုင် ပှၤကစၢ်မ့ၢ်အဲၣ်ဒိးသူၣ်ထီၣ်က့ၤဝဲဒၣ်ဟံၣ်တၢ်ဟံၣ်သး ပှၤဟဲလၢ ထော်လာ်ဂျီ မ့ၢ်အစဲလၢအဝဲန့ၣ် အတဲဟီၣ်ခိၣ်အတၢ်ဒူၣ်န့ၣ်ယါ ဖးဒိၣ် ပှၤတဲကွံာ်အတၢ်ကန့ၣ်လီၤ. ပှၤမၤနးမးပှၤဒူၣ်န့ၣ်ယါ ပှၤဒူၣ်န့ၣ်ဖီၣ်သပှၢ်လီၤနီၤ. အဝဲန့ၣ် နကွၢ်စၢ် ဂျန်ဒီနီၤ ဟဲက့ၤအိၣ်ကဒါက့ၤလၢအမုၢ်ဂၤနီၤ ယဆိကမိၣ်ဒ်နီၤ အဝဲန့ၣ် မ့ၢ်အတူၢ်ဘၣ်ဂီၤကလဲၣ်နီၤ, ပတဲကလဲၣ် နလဲၤအိၣ်ဘၣ်လၢဟံၣ်ဃီလၢဂ့ၤဝါဝါဒီး မံဘၣ်ဂ့ၤဂ့ၤဒီး ဟဲက့ၤအိၣ်ကဲနီၤ. အရ့ဒိၣ်န့ၣ်လၢအဝဲကအိၣ်ဘၣ်ကၠိဒီးတၢ်အိၣ်မူခါဆူညါမ့ၢ်နီၤ. နာ်က့ခဲအံၤအဝဲအိၣ် 13 နံၣ်လံမ့ၢ်နီၤ. 3 နံၣ် 4 နံၣ်အတီၢ်ပူၤန့ၣ် အမုၢ်ဂၤတဂၤအံၤမ့ၢ်ကွၢ်ထွဲဂ့ၤဂ့ၤဘၣ်ဘၣ်ဒီး အပၢ်န့ၣ် မ့ၢ်တဟဲမၤဆူးမၤဆဲးဘၣ်န့ၣ် ယဆိကမိၣ်သးအသးနံၣ်မ့ၢ်ပှဲၤန့ၣ် ဆူၣ်ဆူၣ်န့ၣ် ကစဲးမၤစၢၤအီၤလီၤမ့ၢ်. ခဲအံၤဒၣ်လဲာ်န့ၣ် အတၢ်ကမၤစၢၤအီၤလီၤမ့ၢ်နီၤ. အဝဲန့ၣ် ဒ်သိးကဆှၢအီၤကၠိ ကမၢမုၢ်ဂၤလဲၤဆှၢကၠိသ့ၣ် ဒ်သိးကဟ့ၣ်န့ၢ်တၢ်လၢာ်ဘူၣ်လၢာ်စ့ခဲလၢာ်လီၤမ့ၢ်. နာ်က့နကွၢ်စးဒ်လဲၣ်ဒ်လဲၣ်ဂ့ၤသ့ၣ်မ့ၢ်နီၤ. ပှၤလၢပှၤဖိသၣ်လၢအဘၣ်ကီဘၣ်ခဲအိၣ်ဒီဒူၣ်မ့ၢ်နီၤ, ပသးကညီၤကိးဂၤဒဲးလီၤမ့ၢ်နီၤ. နာ်က့ဘၣ်မနုၤဃိလၢပတဲဝဲဒၣ် gentle တဂၤအံၤအဂ့ၢ်လဲၣ်နီၤ, တၢ်အဝဲအဂ့ၤဟဲထီၣ်ဒ်န့ၣ် လီၤစ့ၣ်ဝံၤစါမ့ၢ်နီၤ, ဟဲထီၣ်လၢဟးတီဆါအီၤဝဲဒၣ်တခီသၣ်နီၤ, ဂီၤခီခီန့ၣ်ယါနီၤ, အဝဲဟးတီဆါဒၣ် က့မ့ၢ်န့ၣ်န့ၣ် က့ၤဟ့ၣ်ဝဲဒၣ်အမိၢ်နီၤ. မ့ၢ်ဘၣ်တဲန့ၣ်ယါ တၢ်ပိာ်မုၣ်ဖိဝဲအံၤယါနီၤ, လၢအသးန့ၣ် အနံၣ် 10, 11 နံၣ် 12 နံၣ်န့ၣ် အလုၢ်ဒုးအီၣ်အမိၢ်အပၢ်လံမ့ၢ်နီၤ, ဟးတီဆါအီၤဒၣ်လုၢ်ဒုးအီၣ်အမိၢ်အပၢ်ဒီး လၢတၢ်တဆိကမိၣ်အပူၤကန့ၣ်ဒီး ပှၤလဲၤတိကိးဒီး ပှၤတဲတၢ်ဒီး ပှၤ interview အီၤကန့ၣ် အဝဲကတိၤတၢ်သ့ၣ်ကဲထီၣ်ဒ်သိး လီၤစ့ၣ်ဝံၤစါ လီၤနံၤက့အီၤဒီး အတဲတၢ်ပိာ်စးသ့ၣ်အီၤ အမံၤဟူထီၣ်သးလီၤကန့ၣ်မ့ၢ်နီၤ. ဒီးလၢခံန့ၣ် အဒိဘၣ်ဝဲကၠီၣ်ညါတစဲးတမှဲနာ်က့ အပၢ်န့ၣ်မၢအီၤလီၤမ့ၢ်နီၤ, လီၤဂာ်လၢအပၢ်န့ၣ်မၢအီၤ. အဃိန့ၣ် ပှၤတနီၤတဲဒၣ်လၢအဖိဒီးဘၣ်လုၢ်ဒုးအီၣ်မိၢ်ပၢ်ကန့ၣ်, မ့ၢ်ဖိဘၣ်လုၢ်ဒုးအီၣ်မိၢ်ပၢ်န့ၣ် လီၤတံၢ်လီၤ မ့ၢ်ဧါ. ဘၣ်ဆၣ်ဒီး နအိၣ်ဖျဲၣ်လီၤနဖိန့ၣ် တမ့ၢ်ထဲလီၤလၢနကမၢအကဲန့ၢ်နၤကုၢ်ဘၣ် မ့ၢ်ဧါနီၤ. ဖိသၣ်သးနံၣ်တပှဲၤဒံးဘၣ်, မိၢ်ပၢ်စုဂ့ၤခီၣ်ဝါမၤတၢ်သ့တမၤတၢ် တမၤတၢ်, အဖိအစ့မ့ၢ်န့ၣ် တဘၣ်ဘၣ်ဒီးဟံၣ်နီၤ, လဲၤလၢအဝဲန့ၣ် လဲၤလၢ KTV ဧါ, လဲၤလၢအဝဲန့ၣ် massage နီၤ, ပှၤလဲၤစံၣ်သးဟးမုၢ်ဟးပျီၤကန့ၣ်မ့ၢ်နီၤ. အဃိသတးန့ၣ် အဝဲအပၢ်တဂၤန့ၣ် တကျၢၤသံဘၣ်နီၤ, တကျၢၤသံဘၣ်, ဒီးပှၤကွၢ်ထွဲကီးအဖိမုၣ်ဒီး ပှၤကဆှၢန့ၢ်အဖိမုၣ်ကၠိ, ပှၤသိၣ်လိန့ၢ်အဖိမုၣ်လၢဒ်သိးတၢ်သ့တၢ်ဘၣ်မ့ၢ်နီၤ, မၤန့ၢ်ပှၤခိၣ်ဆူၣ်အဖုန့ၢ်ပှၤ makeup ကန့ၣ်ဒီး ခါဆူညါန့ၣ် အကစၢ်တၢ်သ့တၢ်လၢ်မ့ၢ်အိၣ်န့ၣ် လုၢ်အီၣ်သးသမူသ့လီၤမ့ၢ်နီၤ. နာ်က့အပၢ်တဂၤဒၣ်လီၤဒိသံနီၤ, လဲၤဃ့ပှၤစ့ဒီယုၢ်ဒီပျ့ၤနီၤ, ပှၤဘၣ်ဟ့ၣ်စ့မၤန့ၣ် ဟ့ၣ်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 တကဲဘၣ်တကးဒံးဘၣ်န့ၣ် လဲၤတီၢ်ဘၣ်လၢပှၤဟံၣ်ပှၤဃီပူၤနီၤ. အဃိသတးန့ၣ် ကဲထီၣ်ဝဲဒၣ်လၢထဲန့ၣ်ပတီၢ်အဃိန့ၣ် ပှၤက့ၤဆှၢက့ၤ gentle မ့ၢ်နီၤ. ဘၣ်မနုၤဃိလဲၣ် နမ့ၢ်ဆိကမိၣ်န့ၣ် တၢ်ပိာ်မုၣ်က့ၤဆှၢန့ၣ် လၢအကစၢ်တခီပၤန့ၣ် အတၢ်တူၢ်ဘၣ်န့ၣ် တကမၣ်စ့ၢ်ဘၣ်နီၤ. အဒိပှၤဖိမုၣ်တဂၤမ့ၢ်အိၣ်လၢနအိၣ်န့ၣ် ပှၤပာ်ဟဲဃ့စ့ဒီယုၢ်တကးဒံးဘၣ် ဟဲမၤပျံၤမၤဖုးနဟံၣ်ဖိဃီဖိအသးသမူနီၤ, တၢ်အကစၢ်အိၣ်ဒီးအဝၤအဖိဒီး ပှၤဂၤစ့မ့ၢ်ဧါနီၤ. အဃိသတးန့ၣ် ဆိကမိၣ်အီၤ gentle မ့ၢ်တအိၣ်လၢဖဲန့ၣ်ဘၣ်ဒီး တၢ်ဂ့ၢ်တအိၣ်လၢအပၢ်တဂၤန့ၣ် ကဟဲဃ့စ့ဘၣ်မ့ၢ်ဧါနီၤ. အဃိသတးန့ၣ် အပၢ်တဂၤန့ၣ်အဃိနီၤ အဖိမုၣ်တဝဲန့ၣ် ဟဲက့ၤတုၤက့ၤလၢအဝဲန့ၣ် တၢ်ဖှီၣ်တၢ်ယာ်အလီၢ်မ့ၢ်နီၤ. အပၢ်မးန့ၣ် တကွၢ်အဖိမုၣ်ဘၣ်ဒီး ဟံးအမါလၢသီ, အမါသံမးန့ၣ် တလါအိၣ်အတအိၣ်တသ့ၣ်ညါဘၣ်, အဝဲဟံးမါသီ အမါသီတဂၤန့ၣ် အဖိအိၣ်သၢဂၤကဒီးနီၤ. မ့ၢ်ဝံၤန့ၣ် အဖိတဂီၤန့ၣ် အကစၢ်တကွၢ်ဝဲဘၣ်နီၤ. အမုၢ်ဂၤတဂၤအံၤ အမုၢ်ဂၤခးပိာ်တဂၤအံၤ ကွၢ်ထွဲဝဲဒၣ်လီၤနီၤ. မ့ၢ်ဘၣ်တဲန့ၣ် အမုၢ်ဂၤတဂၤအံၤန့ၣ် အသးဖးစူၤညါအံၤ နကွၢ်စးဟံၣ်ဖိနီၤ. ယၤမ့မ့ၢ်ယၤဒီး ယကတဲလီၤသုအိၣ်ဖျဲၣ်လီၤသုဖိဝံၤ သုတကွၢ်ဘၣ် ဟဲကွံာ်န့ၢ်ယၤတဂ့ၤနီၤ. ယကစၢ်ယဖှီၣ်သံယၤဂိၤလံ မၤဃုာ်တကဲဘၣ် မ့ၢ်ဧါနီၤ. ပကစၢ်တၢ်ဝံတၢ်ယိးကအိၣ်စ့ၢ်ကီးလီၤ မ့ၢ်ဧါနီၤ. ဘၣ်ဆၣ်ဒီးနကွၢ်စးအဝဲတူၢ်လိာ်ဝဲဒၣ်တၢ်ဖိသၣ်တဂီၢ်အံၤနီၤ, အဟံၣ်န့ၣ်ယၤ အိၣ်ဒ်သိးလီၤကၠီၣ်ပျဲၢ်ခိၣ်ဖိတစဲးလီၤနီၤ. နကွၢ်စးဟံၣ်ဖျၢၣ်န့ၣ်နီၤ, တၢ်ဖိသၣ်ဖိနွံဂၤဒီးအကစၢ်တဂၤန့ၣ် ဖံးအီၣ်မၤအီၣ်ဝဲဒ်လဲၣ်နီၤ. ယဆိကမိၣ်မးတဘၣ်ဘၣ်နီၤ. အဃိသတးန့ၣ် ဒီပုၢ်ဝဲၢ်နီၤ, နတၢ်အိၣ်မူန့ၣ်ယၤ, နတၢ်အိၣ်မူန့ၣ်ယၤ, တဘၣ်သးဟးဂီၤတဂ့ၤ, တၢ်ကီတၢ်ခဲမ့ၢ်ဘၣ်နၤန့ၣ်ယၤ, ဆိကမိၣ်ထီၣ် ပှၤလၢတၢ်အိၣ်မူလၢတၢ်ကီတၢ်ခဲဘၣ်နၤဒိၣ်န့ၢ်ဒံးပှၤအိၣ်ဒီဒူၣ်, လဲၤခီဖျိဝဲ, နကွၢ်စးမုၢ်ဂၤခးပိာ်တဂၤအံၤနီၤ, ယမ့ၢ်ကွၢ်န့ၣ်နီၤ, နတပာ်သူၣ်ပာ်သးဘၣ် နက့ယဆိကမိၣ်မး အီၤ ပှၤတဂၤဝဲအံၤနီၤ, အဖိအစ့လီၤနီၤ, တမ့ၢ်အဒံၣ်အဖိဘၣ်, ပှၤဖိလၢပှၤတ့ဝံၤပှၤဟဲကွံာ်န့ၣ်အီၤ, နကွၢ်စးတတဲဆါ တအ့ကိးအ့န့ၢ်ဘၣ် တူၢ်လိာ်ဝဲဒၣ်ကိးဂၤ, တဲဒၣ် တမ့ၢ်ပှၤလၢအယံၤဘၣ် ပှၤဒ်န့ၣ် တၢ်ကစၢ်ဘူးတံၢ်ဆွေမျိုး တၢ်ဖိဒိၣ်ကၢ်လံၤလီၤမးနီၤ. အဃိသတးန့ၣ် နမ့ၢ်ဟံးန့ၢ်ဝဲဒၣ်တၢ်သိၣ်လိနီၤ, ပှၤလၢအတၢ်တအိၣ်နီတမံၤတဂၤမးအံၤမးနီၤ, တူၢ်လိာ်ဝဲဒၣ်ပှၤဖိသၣ်နွံဂၤအံၤနီၤ, ဒီးအသးဂ့ၤဝဲဒၣ်လၢအဖီခိၣ်ဒံးနီၤ. အဃိန့ၣ် ပဝဲသ့ၣ်တဖၣ်နီၤ အါစုအါဘျီနီၤ, တၢ်ကီတၢ်ခဲမ့ၢ်ဘၣ်ပှၤတစဲးတမှဲန့ၣ် ပသးအ့ကိးအ့န့ၢ်နီၤ, အိၣ်လၢအမဲရကၤ ဘၣ်မၤတၢ်မၤတကဲဘၣ် လီၤဘှံးလီၤတီၤ, ဘၣ်ဟ့ၣ် tax ခိၣ်သးဃံဆါနီၤ, မ့ၢ်ဧါနီၤ. တၢ်မုာ်တၢ်ခုၣ်နာ်က့သ့ၣ် ပထံၣ်တၢ်ကိၢ်တၢ်ဂီၤဒီဒူၣ်မ့ၢ်ဧါနီၤ, ပတၢ်ကဒူးကဒ့ၣ်အိၣ်ဒီဒူၣ်မ့ၢ်ဧါနီၤ. ဘၣ်ဆၣ်ဒီးနကွၢ်စးဝဲနီၤ, အဝဲန့ၣ် ပှၤတၢ်အိၣ်မူလၢအတၢ်ကီတၢ်ခဲဘၣ်ကွၢ်ဆၢၣ်မဲာ်ဒိၣ်န့ၢ်မ့ၢ်ပှၤအိၣ်ဒီဒူၣ်ဒံးနီၤ. အဃိသတးန့ၣ် ဟံးန့ၢ်ဝဲဒၣ်တၢ်မၤလိတခါနီၤ, လၢအဝဲန့ၣ် မၤစှၤလီၤတၢ်ကဒူးကဒ့ၣ်မ့ၢ်နီၤ, ဘၣ်တဲဆိလၢယၤနီၤ, လၢခံန့ၣ် မ့ၢ်ဘၣ်ဟ့ၣ် tax အါန့ၣ် တဲအါတၢ်တဂ့ၤနီၤ. ဘၣ်တဲအါဝဲတၢ်ခါဒံးနီၤ. ဒ်လဲၣ်ဂ့ၤသ့ၣ်မ့ၢ်နီၤ, ပကွၢ်ဝဲဒၣ်ဒီး ပကွၢ်ဝဲဒၣ်ဖိသၣ်မုၣ်ဒီးယသးကညီၤအဃိသတးန့ၣ် ယအဲၣ်ဒိးကွၢ်ဝဲဒၣ် update ဆူညါဆူညါမ့ၢ်နီၤ, အတၢ်အိၣ်မူကမၤသးဒ်လဲၣ်မ့ၢ်နီၤ, ယစိတ်ဝင်စားမ့ၢ်နီၤ, သုစိတ်ဝင်စားကဲသ့ၣ်ညါဘၣ်နီၤ, ယစိတ်ဝင်စားမ့ၢ်နီၤ, အဃိန့ၣ် အဝဲန့ၣ် ကၠၢ်သီတဂၤအံၤနီၤ, ဒီးမ့ၢ်ဘၣ်တဲန့ၣ် ဒ်သိးယအဲၣ်ဘၣ်အီၤက့ၤမ့ၢ်နီၤ, ယအဲၣ်ဘၣ်အီၤန့ၣ် တၢ်တမံၤန့ၣ် အဝဲအသးန့ၣ်ကဆှီ, ခံမံၤတမံၤန့ၣ် အသ့ၣ်ညါတၢ်လၢအဟံၣ်ဖိဃီဖိဖီခိၣ်နီၤ, ယၤန့ၣ် တသ့ၣ်ညါ ကန့ၣ်ဘၣ်ယဖိသၣ်ခါဒ် မၢအီၣ်ယၤဒ် ယသးဒိၣ်တၢ်ရၣ်နီၤ, ယဆဲထူခီၣ်ကၠါမးနီၤ, ယခီၣ်ဒ့အိၣ်နဲအံၤလီၤ ယဆဲထူကၠါမးနီၤ, ယအဲၣ်ဒိးစံးတၢ်န့ၣ် ဖိသၣ်ဝဲအံၤန့ၣ် တၢ်သ့ၣ်ညါနၢ်ပၢၢ်လၢဟံၣ်ဖိကစၢ်တၢ်အိၣ်မူဘၣ်နီၤ, ဟဲက့ၤအိၣ်လၢပှၤဟဲက့ၤဆှၢက့ၤအီၤလၢဟံၣ်ဖိဃီဖိလၢအဖှီၣ်န့ၣ်ယါနီၤ, တတဲဝဲဒၣ်လၢအၢနီၤ, ယဟဲက့ၤအိၣ်တမုာ်ဘၣ် ပှၤတဒူၣ်ဖှီၣ် ယဘၣ်ကွၢ်ယပုၢ်တထီၣ်ဘၣ်ကၠိ, တအ့ၣ်ကိၤအ့ၣ်န့ၢ်ဝဲဒၣ်ဘၣ်နီၤ, တဲဝဲဒၣ်နီၤ, အၢ သးဝဲသးကဲအဒိၣ်မးနီၤ, န့ၣ်သးဖံးတၢ်မၤတၢ်သ့လံ သးမ့ၢ်က့ၤအိၣ်ဒီးသးဘၣ်ကွၢ်ထွဲသးပုၢ်မ့ၢ်ဧါနီၤ, အဝဲန့ၣ် အဝဲ ပကတဲဒ်လဲၣ် အတၢ်သ့ၣ်ညါနၢ်ပၢၢ်အိၣ်မးနီၤ, အဃိန့ၣ် ဖိသၣ်ဝဲအံၤန့ၣ် လၢတၢ်ဂ့ၤကန့ၣ်အဃိန့ၣ် ယစံးအီၤမးနီၤ, အဝဲတသးပ့ၤနီၣ်အတၢ်အိၣ်မူဘၣ်မးနီၤ, တလဲၤမုာ်လၢပှၤတထံအကျါဒီး ဟဲက့ၤတမုာ်လၢၤဘၣ်ဒီး သးဟ့အက့ၤအတၢ်အိၣ်မူကန့ၣ်တအိၣ်ဘၣ်နီၤ, ဘၣ်ဟဲက့ၤလၢအဆၢကတီၢ်ဒီးဟဲက့ၤ အမဲာ်ထံလီၤန့ၣ်မ့ၢ်ဒၣ်လီၤလၢ တၢ်အဲၣ်ဘၣ်ဝဲပှၤလၢအလဲၤအိၣ်ဒီးဝဲက့မ့ၢ်ဧါနီၤ, အအဲၣ်ဘၣ်ဝဲဒီး အမုာ်ဘၣ်က့ဒၣ်ဖိဒံဖိသၣ်န့ၣ် တဘၣ်တဲလၢဖိသၣ်တဂ့ၤ ပဝဲပသးပှၢ်မးန့ၣ်ယါ, ပမ့ၢ်အိၣ်ဘၣ်ဒ်သိးတထ့န့ၣ် ပသးခုမ့ၢ်ဧါ, မ့ၢ်ဧါနီၤ, အဃိသတးန့ၣ် ဖိသၣ်လဲၤအိၣ်ဘၣ်ဒ်သိးတထ့ဒီး အတၢ်မုာ်ဘၣ်အီၤန့ၣ် တမ့ၢ်အတၢ်ကမၣ်က့ဘၣ်မ့ၢ်ဧါနီၤ, နၤယၤစ့ၢ်မးသ့ၣ်န့ၣ်နီၤ, ပမ့ၢ်ဘၣ်အိၣ်လၢဟံၣ်ကါအံၤန့ၣ် ပအိၣ်ကဲဧါ, ပအိၣ်တကဲဘၣ်မ့ၢ်ဧါနီၤ, အဃိသတးန့ၣ် ပှၤတနီၤတဲ အၢ ကၠၢ်သီန့ၣ် တအဲၣ်ဒိးက့ၤလၢအတၢ်အိၣ်မူအဖှီၣ်ယာ်ဘၣ်, ဒီးမ့ၢ်တအဲၣ်ဒိးက့ၤနာ်က့သ့ၣ်ဒၣ်ဖိသၣ်လီၤ အဲၣ်ဒၣ်အိၣ်လၢ 13 နံၣ်ဖိလီၤ, ပသးပှၢ်တဃဲးမးန့ၣ်ယါ, နမၢပလဲၤအိၣ်ဟံၣ်ကါန့ၣ်မး ပက့ၤအိၣ်တမုာ်ဘၣ်မ့ၢ်ဧါနီၤ, အဝဲဒီးအဟဲက့ၤန့ၣ် အမဲာ်ထံလီၤန့ၣ်ဒၣ်လၢအအဲၣ်ဘၣ်ဝဲအတၢ်ယီၤစ့ၢ်အိၣ်မးနီၤ, ပှၤလၢအလဲၤအိၣ်ဘၣ်တဒူၣ်က့ဒီး မ့ၢ်ဘၣ်သ့ၣ်သ့ၣ်ဒီး အဝဲန့ၣ်ကပျီဘၣ်ဝဲဒၣ်က့ နာ်က့တမ့ၢ်လၢအသးဟ့ညီတၢ်ဖှီၣ်တၢ်ယာ်ဘၣ်နီၤ, ဘၣ်ဟဲက့ၤဒီးဟဲက့ၤ တဲဝဲဒၣ်သးဟဲက့ၤအိၣ်ဒီးသးပုၢ်သ့ၣ်တဖၣ်မုာ်နီၤ, အဝဲန့ၣ်သးဘၣ်ကွၢ်ထွဲသးပုၢ်သးကမၣ်အၢအဃိသတးန့ၣ် တၢ်သူၣ်ဆါသးဖးအိၣ်ဝဲဒၣ်န့ၣ်မးနီၤ, မတၤဒ်လဲၣ်အံၤလူမးတခါအံၤလဲၣ် နတဲဒီယံၤတၢ်ခါအံၤတနၢ်ပၢၢ်လဲၣ်, Did you still talk about အံၤလူမး မတၤဒ်လဲၣ် ကွဲးတၢ်ကျိာ်အံၤတနၢ်ပၢၢ်ဒၣ်လဲၣ်, မ့ၢ်အဲၣ်ဒိးကွဲးဒၣ်န့ၣ် ကွဲးလၢပှၤဖးဘၣ် ကွဲးလၢပှၤမ့ၢ်ဖးတဘၣ်န့ၣ် ဟဲကွဲးဒံး, တၢ်ဂ့ၤတဘျီတဘျီလီၤနီၤ, OK နီၤ အဝဲန့ၣ် ကမ့ၢ်ဒၣ်ပှဲၤအံၤလီၤနီၤ, ဒီပုၢ်ဝဲၢ်တၢ်ဘျုးကိးဒံးနီၢ်ဂၤဒဲးလၢသုဟဲဒိကနၣ်နီၤ, ဟီၣ်ဘျီဘျီနံၤတဘျီဘျီမ့ၢ်ဧါနီၤ, အဃိန့ၣ် ခဲမုၢ်ဆ့ၣ်န့ၣ်နီၤ ယအဲၣ်ဒိးတဲပျးဝဲဒၣ်သုဘၣ်ဃးဝဲဒၣ်လၢ တၢ်ကသိၣ်လိဝဲဒၣ် ပှၤကညီလၢအမဲရကၤအကၠိနီၤ, အဃိသတးန့ၣ် မ့ၢ်ဒၣ်တၢ်ကစီၣ်ဖးဒိၣ်တခါနီၤ, ပအိၣ်လၢပထံလီၢ်ကီၢ်ပူၤ အိၣ်လၢကီၢ်ပယီၤခါန့ၣ်ယါ, ယၤယထီၣ်ကၠိလၢကီၢ်ပယီၤန့ၣ်ယါ, ပှၤကညီကျိာ်အံၤတမၤလိဘၣ်လၢကီၢ်ပယီၤကၠိဘၣ်နီၤ, ပှၤကညီတၢ်စံၣ်စိၤတမၤလိဘၣ် တသ့ၣ်ညါနၢ်ပၢၢ်နီတမံၤဘၣ်, ခဲအံၤန့ၣ်လၢအမဲရကၤနီၤ လၢ Saint Paul ပဒိၣ်ကၠိတဝဲန့ၣ် ခိၣ်နၢ်လၢဖဲအံၤန့ၣ် အဝဲသ့ၣ်ဂုာ်ကျဲးစၢးဝဲဒၣ်နီၤ, အဃိသတးန့ၣ် တယံာ်ဘၣ်န့ၣ် သုဒံသုဖိသ့ၣ်တဖၣ်ကမၤလိဘၣ်ဝဲဒၣ် ကညီကျိာ်လၢ Saint Paul ပဒိၣ်ကၠိနီၤ, အအံၤန့ၣ်စးထီၣ်ဝဲဒၣ်လၢတီၤထီလံနီၤ, တီၤထီန့ၣ်ခံတီၤမ့ၢ်ဧါ, 12 တီၤ 11 တီၤမ့ၢ်ဧါ မၤလိဝဲဒၣ်လံ, ဒီးခါဆူညါတနံၣ်န့ၣ် ကအါထီၣ်ကဒီးလၢအတီၤ 19 တီၤမ့ၢ်ဧါ, ဒီး 2024 ကၠိထီၣ်ဆူညါသဝီဝဲအံၤန့ၣ်နီၤ ပှၤဖိသၣ်လၢ KG သ့ၣ်တဖၣ် ပှၤကမၤလိဝဲဒၣ်အဃိန့ၣ်နီၤ, မိၢ်ပၢ်သ့ၣ်တဖၣ် ယကဒုးသ့ၣ်ညါဒၣ်သု information ဝဲအံၤဒီး လဲၤဆဲးလီၤဝဲဒၣ်သုဖိအမံၤနီၤ, သုမ့ၢ်အိၣ်ဘူးဝဲဒၣ်လၢကၠိဝဲန့ၣ်ကဝီၤမး လဲၤဆဲးလီၤသုဖိအမံၤ, ပှၤလိၣ်ဘၣ်ဒၣ်ကၠိဖိအဂၤ 50 အဃိန့ၣ် ပအိၣ်လၢ Minnesota ပူၤန့ၣ် အဂၤ 20000 3000 ထဲန့ၣ်ကအိၣ်လံနီၤ, အန့ၣ်ပဖိသၣ်အဂၤ 50 မး ပလဲၤဆှၢလၢကၠိမ့ၢ်တတုာ်ဘၣ်ဒ်န့ၣ်နီၤ, အဝဲန့ၣ်န့ၣ်ကဲဝဲဒၣ် ပတၢ်လီၤတူာ်လီၤကာ်လီၤနီၤ, ခိၣ်နၢ်သ့ၣ်တဖၣ်န့ၣ်ဂဲၤလိာ်ဝဲလံ, အဃိန့ၣ် ပမ့ၢ်ဒုးစးထီၣ် ပမ့ၢ်န့ၢ်ဘၣ်ဒၣ်ဖိသၣ်အဂၤ 50 လၢကၠိ, ဒီးကၠိဝဲန့ၣ်မ့ၢ်စးထီၣ်ဘၣ်ဝဲဒၣ်နီၤ KG နီၤ kindergarten လၢဖိသၣ်နီၤ, တနံၤညါခံတီၤန့ၣ် ဆူမဲာ်ညါန့ၣ် ကအါထီၣ်ဝဲဒၣ်ခံတီၤခံတီၤဒီးတီၤဖုကၠိမ့ၢ်နီၤ အိၣ်တုၤလၢယဲၢ်တီၤမ့ၢ်, တနံၤမ့ၢ်အါထီၣ်ခံတီၤခံတီၤန့ၣ် ဃုနံၣ်အတီၢ်ပူၤန့ၣ် ကၠိတဖျၢၣ်ဝဲန့ၣ် ကကဲထီၣ်ဒၣ် Karen School လီၤနီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ် ခဲမုၢ်ဆ့ၣ် ယကတဲပၠးဝဲဒၣ်သု တၢ်ဂ့ၢ်တၢ်ကျိၤသ့ၣ်တဖၣ်လၢလၢပှဲၤပှဲၤ လၢလၢပှဲၤပှဲၤမ့ၢ်နီၤ ဘၣ်ဃးဝဲဒၣ်လၢ ပှၤကညီကၠိတဝဲန့ၣ်နီၤ တၢ်ကစးထီၣ်သိၣ်လိဝဲဒၣ်ပှၤကညီကျိာ် ကျိာ်တကးဒံးဘၣ် တၢ်ဆဲးတၢ်လၤနီၤ လၢ Saint Paul ပဒိၣ်ကၠိနီၤ မ့ၢ်တၢ်ရ့ဒိၣ်လၢမိၢ်ပၢ်အဂီၢ်မ့ၢ်ဧါ. ဘၣ်မနုၤဃိလဲၣ် အစံးဘျီန့ၣ် ပဖိကျၢၤ ပဖိတဲကလီၤဘၣ် ဘၣ်ဆၣ်ဒီးပတဲကလီၤတဘၣ်ဘၣ် ပမၢပဖိမၤစၢၤဘၣ် ပဖိတဲကလီၤ ပတဲပှၤကညီ ပဖိတဲပှၤကညီတဘၣ်ဘၣ် ပတဲကျိာ်တဘၣ်ဘၣ် တကဲထီၣ်စ့ၢ်ကီးတၢ်မၤစၢၤလၢၤဘၣ်မ့ၢ်ဧါနီၤ. အဃိသတးန့ၣ်မ့ၢ်တၢ်ရ့ဒိၣ်ဒိၣ်မးနီၤ. ခဲမုၢ်ဆ့ၣ်န့ၣ် ယက share အါထီၣ်န့ၢ်ဝဲဒၣ်သု တၢ်ဂ့ၢ်တၢ်ကျိၤဝဲန့ၣ် ဒီးခိၣ်နၢ်လၢ အတဲလီၤဝဲဒၣ်တၢ်ဂ့ၢ်တၢ်ကျိၤဝဲန့ၣ် လၢ video အိၣ်စ့ၢ်ကီးဝဲဒၣ်ဒီးက share ဝဲဒၣ်ဒီးသုန့ၣ်လီၤနီၤ. သရၣ်အိၣ်ဒီဒူၣ် where you will find teacher နဆိကမိၣ်ပှၤကညီဖိလၢအဟဲဖျိထီၣ်ကၠိကီးလၢ bachelor master degree လၢအဖျိထီၣ်ကၠိလၢ ဒဲကဝီၤလၢအကဲသ့ၣ်သရူးသရၣ်တအိၣ်ဘၣ်န့ၣ် အိၣ်ဒီဒူၣ်. ယကဲကၠိသရၣ်လၢဒဲကဝီၤပူၤ 3 နံၣ်, ယဟဲဖဲအံၤန့ၣ် ယဖျိထီၣ်စ့ၢ်ကီးဒၣ် America college ကၠိ ဖၠၣ်စိမိၣ်ကၠိ အ master မ့ၢ်အဃိန့ၣ် ပှၤလၢအဖျိအဂၤအိၣ်ဒီဒူၣ် ယအဲၣ်ဒိးစံးတၢ်န့ၣ်အဃိန့ၣ် don't worry about teachers နီၤ. တလိၣ်နသးကိၢ်လၢ teacher အဂီၢ်ဘၣ်နီၤ. သရၣ်အိၣ်လံ, လံာ်အိၣ်လံ, ကၠိတီၤဒၢအိၣ်လံ, ပဒိၣ်ဟ့ၣ်စ့လံ, ပဒိၣ်ဟ့ၣ်တၢ်ပျၢလံ, လိၣ်ဒၣ်လီၤ ပှၤကဆဲးလီၤပှၤဖိအမံၤလီၤနီၤ. Okay, alright ကတဲဘၣ်စၢၤပှဲၤအံၤလီၤနီၤ. တၢ်ဘျုးကိးဂၤဒဲး ဟ့ၣ်ယၤ thumbs up ကွဲးလီၤ comment, subscribe လၢ channel ဖီလာ်နီၤ. ပထံၣ်လိာ်သးလၢခဲမုၢ်ဆ့ၣ် okay.